ရံၣ်ရံၣ်မူ ခဲနီၤ ပခိးဒ်ရံၣ်ရံၣ်မူတၢ်ဂီၤတဘ့ၣ်နီၤ, ပဝဲဝဲဘံဘူညါလၢတီမီရူပူၤန့ၣ်, အပၢ်ဒ်အိၣ်လၢယိၤကီၢ် အကစၢ်ဒ်က့ၤအိၣ်ဖျဲၣ်လၢအမဲရကၤမး, ခံနံၣ်လံမး ဟဲက့ၤလီၤလံ, တီလီၤဝီဒ်မုၢ်ကနီၤလီၤမး, ပန့ၢ်န့ၢ် visa လံ တနံၤညါနီၤ တမူတကိးနီၤ, န့ၢ်ဒီးတလါလီၤလံနီၤ ပြးလံ ကၢ်ဒီးဘံဘူစဲးဖိနီၤ, အ့စ့လီၤ, ပဟဲကဒီးလၢ မၠၣ်ဝတံၣ်တိခိၣ်ထီနီၤ ဝဲ မၠၣ်ဝတံၣ်အတိဝဲတိတၢတဘိနီၤ တမူတကိးနီၤ, ယကါကလါယကိးပယီၤကါ, ပဟဲဒီးလၢတီမီရူ ပဟဲမၤန့ၢ် ရံၣ်ရံၣ်မူ pass အဝဲ visa မး ရံၣ်ရံၣ်မူ, နပၢ်ဒ်လီၤမၤတၢ်ဟုၣ်ပှၤမး, သ့ၣ်ညါ စံၣ်ညါ နသုတၢ်န့ၣ် နိၣ်ဖိမ့ၢ်အိၣ်ဖျါလဲၣ်, နိၣ်ဖိမ့ၢ်အိၣ်ဖျါလဲၣ် နိၣ်ဖိနီၤ တဘူးဒီးနမၤက့ၤဒီးကါနီၤ, ကဲတနံၤညါပလဲၤမၤ visa ဝံၤလံမး, အဝဲအိၣ်ဒီး စးလဲၤမုၣ်စးလဲၤခွါခံဂၤမး, အဝဲန့ၣ် အဝၤဒ်အိၣ်တ့ၢ်လၢယိၤကီၢ်, အမါဒ်လၢအမဲရကၤနီၤ, နတဲပှၤမုၢ်ပှၤဟဲက့ၤလီၤ တဘျီညါအံၤမ့ၢ်က့ၤဒီး ကဖၢလီၤတဖၢလီၤဒ်, တမၤဒံးဘၣ်နီၤ, နက့ၤအိၣ်ဖျဲၣ်လၢန့ၣ် နဖိအပၢ်အိၣ်ဝဲလဲၣ်နီၤ, အပၢ်အိၣ်လၢယိၤကီၢ်နီၤ, တနံၤညါပလဲၤမၤ visa ဝံၤလံမး, က့ၤ ခံနံၣ်နီၤ နဖိမ့ၢ်အိၣ်ခံနံၣ်, စးထီၣ်လၢနက့ၤလီၤနဖိအိၣ်န့ၣ် နဟဲက့ၤလီၤခဲအံၤလီၤ ဆိကတၢၢ်ခဲအံၤလီၤ, ခဲအံၤတဘျီနီၤ, ဟဲက့ၤအိၣ်န့ၣ် 2 လါလံမး, 2 လါအနီၢ်နီၢ်န့ၣ် အါတက့ၢ်န့ၣ် ပမ့ၢ်လဲၤမၤန့ၣ် တီမီန့ၣ်တဲဝဲလၢ တချုးလၢ visa လၢာ်ဒံးဘၣ် တနွံမး, နပလဲၤတၢ်ဂၤအိၣ်တ့ၢ်လီၤ တနံၤညါပလဲၤလီၤဃီ, ခဲဂီၤလၢာ်လီၤ, နာ်က့န့ၣ် တၢ်ဆိၣ်ဂ့ၤလီၤ တီမီမုၢ်ဂၤတဂီၤညါသးပၢ်ဂ့ၤညါ, ဘၣ်တၢ်ဆိၣ်ဂ့ၤအထံၣ်ကါဆ့ကၤဘီဘီဃိမး, ဆ့ကၤဘီဘီနမ့ၢ်ကါအီၣ်အံၤလီၤ အဝဲမၤတဂ့ၤဘၣ်, အဃိသတးန့ၣ် ပဝဲ မၤဝံၤလံ မ့ၢ်ဝံၤလီၤဒီး အဝၤနီၤ တဲနအိၣ်လၢ အဝၤနီၤ အဝဲ အဝၤဖိ, နလီၤဖး နဝၤ နအိၣ်လၢနဆၢကတီၢ် နနၢ်ဟူနဝၤ စဲးဖိလၢမုၢ်ကနီၤအိၣ်တဂၤယၤ, နတဃုသ့ၣ်ညါအီၤနီၤ, မ့ၢ်တစး ဝဲနာ်ဘူးယၤ, တဲလိာ်ကွဲလီၤ လၢအဒ့မုၢ်ကျါအိၣ်လၢမး, အဒ့မုၢ်ကျါလဲၤခါတဲဝဲ အိၣ်လီၤဃုနံၣ်နွံနံၣ်လီၤမး, ခဲလီၤဟဲက့ၤလီၤဟး, ပှၤဟဲက့ၤလီၤလၢစး ဟဲက့ၤလီၤတမူတကိးနီၤ ဟဲက့ၤလီၤလၢခံဒီး သုမ့ၢ်အဲၣ်ဒိးဟဲက့ၤလီၤဒီး မၤ visa မ့ၢ်တဘၣ် ဟဲလၢယိၤယမၤဘၣ်လီၤ, အီၣ်တဘျုးမဲသူန့ၣ် ယိၤမုၢ်ကဲအံၤလီၤ. ကွၢ်ဖိအံၤလီၤ ဘၣ်ကွၢ်လံနီၤဝဲနီၤ, အပၢ်လီၤ နကဲပၢ်နီၤ, ဝဲလဲၣ် နကွၢ်တၢ်ဒ်ဆံးဆံးဖိဒံး, ထူၣ်ဖိသုလီၤ ဟဲ တၢ်လဲၤဖျဲၣ် တၢ်လဲၤဖျဲၣ်, တၢ်တၢ်ဘၣ်တမံၤဘၣ်တခါ, ဖးကွံာ်လံတၢ်တဝံၤနုာ်ကၢ်ရၣ်ဒီးပူၤ, ကဲတမူတကိး အဝဲကဆီသိဟဲလံနီၤ ကဆီသိ အဝဲမၤလီၤဝဲဒၣ်တၢ်ဘိၣ်တဘိၣ်န့ၣ် တံာ်တာ်ညါဒီလါန့ၣ် ဝဲပကွၢ်သးနီၤ အဝဲလၢပျိာ်ဝဲသိအလူၤဖံးနၤ ဝဲနီၤ တမူတကိးနီၤ, ဝဲယဆိကတၢၢ်လီၤကစၢ်ဒီးအပှ့ၤဒိၣ်ရၣ်တခါအံၤပှၤ, ပျၢ်လီၤဝဲ, ပှၤနၢမူဂ့ၤမးနီၤ ပှၤတကိး ကွၢ်လၢတၢ်ဘူပူၤ ဖျါဒိၣ်တံၢ်ဒီးဝဲဟဲတုၤလၢဖဲအံၤတဂၤ, ထံကီၢ်ဖိလီၤ, ပျၢ်ဝဲ, အဝဲ ကဲတမူတကိးဝဲ ပျိာ်ဝဲသိလူၤဖံးနီၤ, ပှ့ၤဒိၣ်မးဝဲနီၤ, ကဆီသိဝဲ ကဆီသိဝဲနီၤ, အကၠိဒုး နၢမူကလီၤပျိာ်ဝဲသိနာ်က့ တမျိုးညါ, အဝဲဒုး တၢ်တခါအံၤ order ပှၤကဟဲတုၤလၢယအိၣ်န့ၣ် တၢ်ဒီလါလံဒီး ကွၢ်ကၠိကီးလၢန့ၣ်ဘၣ်နီၤ တမူတကိးလၢရွှေကုက္ကိုတၢ်လီၢ်ဘၣ်, တၢ်ဒုးတၢ်ယၤတၢ်လီၢ်ဝဲနီၤ, ပျီလီၤလံ family တပှဲၤ, ပှၤဝဲကမါဒ် ဆွဲးဆွဲး, ကမါဒ်ထံပှဲၤထူနီၤဝဲနီၤ, ထံဆှၢ, ညါပှၤတဘုး ပှၤမ့ၢ်ဘုးဒၣ် သုကလီၤတဲာ်လၢကမါပူၤနီၤ, ပှၤဖိလီၤ, စုကွံာ်လီၤလၢပှၤဒီး, ပဟဲတုၤဒီးလၢပယီၤဖုပှၢ်ဒဲးလံမးဝဲနီၤ, စ့လီၤ, အလံၤခွါ ဘုကျါလံနီၤဝဲနီၤ, ကွဲးနီၣ်ဃာ်န့ၣ် phone number ဖဲနီၤ, ကွဲးလၢဘီဖဲထံဂီၤ, မ့တမ့ၢ်အဝဲကွဲးလၢလံာ်ပူၤအတၢ်လီၤမၢ်မးမး, အဝဲဒီးယဖိဒီးပှၤဖိ, ပှၤယဖိသၣ်မ့ၢ်ဟဲတုၤဖဲယၤတၢ်သးဖုဒီး, ကနး, အဒိၣ်ကတၢၢ်တဂၤအံၤမး အဒိၣ်ကတၢၢ်တဂၤအံၤ အဖီလာ်ဒီးအပူၤအိၣ်ဒီးလွံၢ်ဂၤဘျီဒီး ဟး တဂၤအံၤ ဘၣ်လၢအံၤတဂၤ လၢပိာ်ဒီးအမိၢ်ခံခံဂၤဒီး ပှၤလၢတကီၢ် ဃုအီၣ်ညၣ်လူၤသ့ၣ်မတၤ တခါ ကမၣ်အီၣ်ညၣ်အုၣ်ဒီးလိအုၣ်ဒီး တၢ်ဘျုးလၢဂ့ၤ ပမၣ်အီၣ်ညၣ်အုၣ် ကဲအံၤလီၤမး အဝဲလိဒီး အဆၢကတီၢ်တၢ်ဘျုးလၢဂ့ၤတပှၢ်လီၤ တုၤလၢတခါန့ၣ်ဘျီ နက့ၤတိၢ်နီၣ်ဝံၤလီၤ အံၤလၢပထီၣ်သး ပထီၣ်သး ပထီၣ်သး ကနၣ်ဝဲ လၢဒဲပူၤနီၤ ပယီၤဖိပှၤဒဲပူၤ ဘဲထံၣ်ဒီးဖိ ဖဲဟးယီၤဖိသးလံမး ကဲ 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 family family ဟဲတုၤဒီး ကဲ ပူၤလဲၤလီၤလၢထံကျိပူၤဒီး လီၤ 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 နတူၢ်နမၤမတၤလဲၣ် hello hello ပှၤခံဂၤဘၣ်လၢသ့ၣ်ညါယၤလဲၣ် စံးလံ အဝဲအံၤ တဲဖျၢၣ်တဲလီၤ အိၣ်တၢ်ကိၢ်တၢ်ဂီၤမ့ၢ်အိၣ်ဖဲလဲၣ်အိၣ်နာ်က့န့ၣ် မ့ၢ်တုၤလၢယတၢ်လီၢ်ဖိဝဲအံၤန့ၣ် သးပူၤကဆှီမးမးလီၤ မၤမုၢ်နီၤလီၤဝဲဒုးတနၤကလီၤတဲာ်သ့ၣ်တဖၣ်န့ၣ် အ့စ့ မၤမုၢ်ခါဖိရၤလီၤကသူန့ၣ် ပထံဒိၣ်ဒီးထံက့လီၤဒၣ်လီၤ အဝဲတၢ်လီၢ်တခါအံၤန့ၣ် လၢယဂီၢ်န့ၣ် relax မုာ်ကတၢၢ်လီၤမး တမူတကိး ယၤဒီးယ family န့ၣ် အိၣ်တၢ်မုၢ်ကဲန့ၣ် ဟဲ လၢမဲၢ်ဆါကျိကဲန့ၣ် မၤကပံာ် ဟီၣ်ခိၣ်ကပံာ်လီၤရၣ် တဒါနၤ ဘၣ်ဒၣ်လဲာ်ယီၤတကနၤ ဂဲၤမဲာ်န့ၣ် ဘၣ်ကျဲ ဖဲတၢ်တအိၣ်နီတမံၤ ဖဲကၠီၣ်မ့ၢ်လၢဖဲသိးလီၤ သီလၢဖဲသိး ကဲ ကဆီသိ မုၢ်ဆါ ဘၣ်က့ၤစါကဆီသိဒီး မုၢ်ဆါကမံဘၣ်သးဃဲဒီး ကဆီသိတခါဟဲဃဲၤဒီး ပှၤဘျီ မုၢ်ဘၣ်က့တသ့ၣ်ညါဒီး ကခဲအံၤမးတဲ ဟဲမုၢ်ဆါခါကဆီသိန့ၣ် ကဆီသိအမါ သိလီၤ အဝဲလၢဖဲသိန့ၣ် ပဝၤလီၤဒီး ကၠံဒုဘၣ်ဘၣ်သီန့ၣ် တၢ်မုာ်ကတၢၢ်လၢဖိသၣ်ခါမး အသဒါယၤတၢ်လိၣ် ပှ့ၤလီၤဃံၤကၠံဒုကဲမဲာ်တရၣ်ဒီး အိၣ် အအီၣ်တၢ်မၤမးနၤ အဒိၣ်တၢ်ဂ့ၤလီၤဘၣ် စီၤပျိၤဝါဖိမုၣ်ဧါ စီၤပျိၤဝါကဲမနုၤကဆီသိဖိမုၣ်ဧါ Where? What? Come here, Daddy. Come here, Daddy. ဖဲလဲၣ် ဟးကိးကျီလီၤ တဲတၢ်တဘၣ်လီၤ What's that? ကဲဝဲပယီၤလီၤဝဲဒၣ် စီၤပယီၤဒီးစီၤယိၤမးနီၤ ပယီၤဟဲန့ၣ် ယိၤစနးနီၤ ယိၤဟဲန့ၣ်မၤမးနီၤ မၤတဂ့ၤ တၢ်လၢ ယိၤကီၢ် အတၢ်ဖိတၢ်လံၤန့ၣ် လုၢ်အီၣ်ပှၤကညီကီၢ်ဒီဘ့ၣ်လီၤ မ့ၢ်တဲတၢ်ကတိၤလၢာ်န့ၣ် မၤမးတကျါအံၤလီၤ မၤမးဘီဘီ ပှၤသုးဖိသံၣ်ဖိ ပှၤမၤတၢ်လၢဒူလၢတဝီ ပှၤဟဲက့ၤပှၤဖံးအီၣ်မၤမး မ့ၢ်ဧါ မ့ၢ်ကီၢ်ပယီၤအတၢ်န့ၣ်နၤလၢလၢဖဲသိး လၢဖဲသိးသ့ၣ် တၢ်တအိၣ်လီၤနအီၣ်န့ၣ်လီၤမး ကနၤလီၤ ရၤလီၤ သိးဝဲ ပတဖီအီၣ်မ့ၢ်ဘၣ် ကဲ ပတပာ်သူၣ်ပာ်သးလၢပခဲဖဲဘၣ် မ့ၢ်ဆူၣ်ကဲတၢ်ဟဲကၠီၣ် နီၢ်ဘဲလီၤမးဝဲ မၤမးနၤအီၣ်လၢ မူကတိၤအိၣ်ဝဲဟဲကၠီၣ်တမုာ်မး စီၤကံကံလဲၤဘျၢထံကနၤလံ ကဲ ဟ့ၣ် သုဒီးမ့ၢ်ယၤ ဟဲကၠီၣ်မ့ၢ်ဆူၣ်ကဲမးအံၤ အီၣ်မ့ၢ်ဆူၣ်လီၤဝဲ အီၣ်မ့ၢ်ဆူၣ်ဒီးလၢဖဲသိးမၤမးန့ၣ် ကနၤလီၤမးတလိၣ်အံၤ အီၣ်မ့ၢ်ဆူၣ် အီၣ်မ့ၢ်နီၢ်တဘျီလၢ်လၢ်နီၤ ဘဲလီၤ ဘဲလီၤ နမိၢ် မိၢ်သူၣ် အပျးကျီၢ်ခံပူၤဖိထံ တၢ်ဖိသၣ် မၤ မၤဃးလၢကံဒု လၢကၠိလၢ ကနၤ ဒါ Would you like to eat? Would you like to eat or eat လၢဖဲသိး? What? လၢဖဲသိးအါအါ ပဒါဖိ ဘၣ်မနုၤဒီးလၢဖဲသိးယၤဘၣ်လီၤ အမ့ၢ်ယၤ မၤမး နတူၢ်နီၢ်ယၤ အမ့ၢ်ဆူၣ် နတူၢ်မၤလီၤ ကလ့ cross လီၤ အဆိ okay ကဲ Say thank you ဒဒါ Thank you Jesus ဒါ ပျံၤမုၢ်တခါဃ့လံမး နကွၢ်သီဝံသး နီၢ်ဝဲလၢအမ့ၢ်စ့ဟီဒီး သီဝံသးရၣ် ပျံၤမုၢ်ဃ့သံခါမ့ၢ်လီၤတဲာ်လံ ပမနုၤနကွၢ်ဘၣ်အသံ ပတမၤသးမ့ၢ်ဆံးဆံးအံၤ ကၠိအံၤသးနီၤ ဖဲန့ၣ်နီၤ ကၠိအံၤ. OK ကဲတၢ်ဘျုးတၢ်ဖှိၣ် မုၢ်ကီၢ်ဝဲတနံၤဂီၤနီၤ ကနၤလီၤ လၢခံကတၢၢ်ဖဲ relax လၢထံကျိနံၤ ယဖိတၢ်မုၢ်ခံလီၤပက့ၤ ဝံၤဒီးတနံၤဂီၤ တနံၤညါလဲၤမၤန့ၢ်ပှၤ visa လီၤမး ဘျီဒီးဟဲဟးလိာ်ကွဲ လၢပယီၤထူၣ်ပှၤဒဲမုၢ်ကတဲာ် ပညါ ပာ်ထူၣ်ခူသူၣ်လၢဖဲတဘ့ၣ်ဟီဒီး တကညါဒီး ဖးဒိၣ်ကံဒီးညါပာ်ထူၣ်ဘ့ၣ် ကနၤ ယညါပာ်ထူၣ်ဖးဒိၣ်တဘ့ၣ်ဒီး ယဟဲကၠီမူၤတိၤတခါဒီး ယသးပ့ၤနီၣ်သးဒီး ယမူၤတိၤပာ်လီၤပှၤမ့ၢ်က့ မ့ၢ်ကယပှ့ၤ ထံဖးတိၤဒီး ထံဖးတိၤပာ်တပူၤဒီး အမ့ၢ်က့အသး လီၤဒ်လဲၣ်ဘ့ၣ်အသီဝံသးတဖျၢၣ်မး သီဝံသးအိၣ်လၢတူၢ်ဒီး အိၣ်လၢဖဲန့ၣ်တူၢ် ယၤလီၤက့ၤ ကနၤနီၤ ကဲအီၤမ့ၢ်ထံကျိနံၤတမူတကိး ညါပာ်ထူၣ် ပာ်ဃုာ်ဒီးတခါန့ၣ် ထံဖးတိၤပာ်တပူၤဒီးတနီၤသးဒီး အဝဲထံဖးတိၤတဒွံဒ်န့ၣ် မ့ၢ်ဆွံ တဲဝဲသး လၢခီဒံးဘၣ်ဒီး ကီမး ဖိသၣ်ကဘ့ၣ်က့ၤလီၤ. န့ၣ်တၢ်ဘၣ်နၢ်မုာ်လံနီၤ, လဲၤကျိၤလီၤဝဲနီၤ, တၢ် မ့ၢ်ယဖဲဘှဲးဘၢခီၣ်ဒ်လၢမဲာ်န့ၣ်တကီး, ခီၣ်မဲာ်လၢဃံၢ်ဖံးလီၤ ဖူၣ်ဒီး လၢသဲစိန့ၣ်ဂီၤကၠီၤလီၤဒီး, အခီပညီတနကၢး အဝဲကွၢ်ဂ့ၤလီၤမးထီဘိလီၤမး, ဒီးအဖိလီၤတက့ၤနီတဂၤယၤ ပှၤတၢ်ခံလၢဘၣ်ဒီးမၤဟီ, တၢ်ခံလီၤ, ပက့ၤလီၤ, သုပိာ်ထံဒီးယံၤန့ၣ် ပှၤပိာ်ယၤထံလၢဘ့ၣ်ဆ့ဘၣ်တနီၤလီၤဒီး ပှၤသးလၢာ် လၢနထုးဖိလၢနခံဒုန့ၣ်, ကဲပက့ၤလီၤနီၤ တၢ်ဘျုးတၢ်ဘျုး တမူတကိးအိၣ်ဆူၣ်အိၣ်ချ့, ပကၠိအံၤဒီးလံ ဘၣ်ဒီးပကၠိအံၤဒီးလံ ဟးကီလီၤတၢ်ခံဒီးလံ, ပကၠိအံၤလီၤပက့ၤလီၤနီၤ, ယဲဒီးပှၤမၤမၤက့ၤမဲာ်ညါလီၤ, အမၤမၤမဲာ်ဘျီ အဆ့ၣ်နီၤ အလံၤကဲမဲာ် က့ၤခဲမုၢ်နၤလီၤဒုး ဝၤလီၤဃီ အလံၤအီၣ်မဲာ်ဝဲ, ကဲပက့ၤလီၤ လၢဒၣ်ပက့ၤလီၤ, က့ၤလီၤက့ၤလီၤ မုၢ်လီၤနုာ်လံ, လၢန့ၣ်ပှၤလၢကီၢ်ပယီၤဘၣ်မး, ကဲနီၤ say thank you ဒၣ် say thank you, bye bye ဒၣ်, က့ၤလီၤ okay ကဲကဲ, we go home, yeah. အဝဲဖါတံၢ်အကိးဒီး family မး နီၤတမူတကိး, တဟါညါပဟးလိာ်ကွဲတစိၢ်ဖိလၢ ဟးကသုၣ်ကသီလၢတစိၢ်ဖိ, ဒၣ်က့ၤက့ၤက့ၤ ဒၣ်က့ၤ, က့ၤက့ၤ no no no, we go home, okay. ဝဲမုၢ်ဆဲးဒၣ်ဖးန့ၣ်ဒီး ကွၢ်တဖျါဒီး တတီၢ်ကျဲပူၤဒီး ငါလံဝဲ တခါ တကီယကျဲဝဲ န့ၣ်ဘၣ်လၢကီၢ်ပယီၤ အိၣ်ဒီးတခါ ဟးကလီၤနီၢ်ကါတဘၣ်ပလီၢ်သးလၢ အိၣ် ကွၢ်တဖျါလီၤကဲဘၣ်. အဆောင်စကားတွေ ဘာတစ်ခွန်းမှမပြောခဲ့တာလဲ မင်းသိပါတယ် အဆောင်စကားတွေ ကဲန့ၣ် မၤက့ၤမၤစဲဒ်စဲးသးဝံၤဒ်ယဲနီၤ ပမ့ၢ်ဘၣ်ကဲ Okay, bye bye. ဂီၤဂၤဒဲးလီၤဝဲ တုၤလၢတိၤခံဘိတဘိခိၣ်ထီနီၤ မုၢ်ကီၢ်ပှၤလၢနတၢ်အၢၣ်လီၤန့ၣ် ဂ့ၤသံအဝဲ လၢတဒါန့ၣ် တဒါန့ၣ် တနံၤညါပလဲၤလၢတဒါတံၢ် ဟဲက့ၤတုၤတဒါန့ၣ် ကဲစ့လီၤ.